ဆူချ့ကိးဂၤဒဲးဧါ. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 26 သီ 2021 မ့ၢ်ဝဲဒၣ် Monday မုၢ်ဆးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူးမူးကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ် ပှၤကိးဂၤဒဲးနီၤ အဝဲသ့ၣ် ဒိးန့ၢ်ဘၣ်ဒၣ်တၢ်ကစီၣ်အမုာ်နီၤ. အဃိသတးန့ၣ် ယ forward ဒၣ်လၢဘူးကသဲးဖးနီၤ ပှၤဆှၢန့ၢ်တၢ်ကစီၣ်ကိးဂၤဒဲးနီၤ. အဃိသတးန့ၣ် ပှၤဆိကမိၣ်လၢယတထံၣ်ဘၣ်မ့ၢ်နီၤ. အဃိသတးန့ၣ် ပှၤဆှၢန့ၢ်အကိးဂၤဒဲးဃၣ်ဃၣ်အဃိန့ၣ် ဆိပှၤဆှၢမတၤဒ်လဲၣ် ကွၢ်လီၤကွၢ်လီၤနီၤ. တၢ်ကစီၣ်တခါဃီကိးဂၤဒဲးလီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်သူၣ်ခုသးခုနီၤ ခီဖျိလၢ မ့ၢ်ဒ်လဲၣ် KNLA နီၤ အဝဲမၤန့ၢ်ဝဲဒၣ်ပယီၤသုး အဝဲန့ၣ်အစခန်းမ့ၢ်နီၤ. ပယီၤသုးအစခန်းတဖျၢၣ်လၢအအိၣ်သူၣ်လီၤသးဖးယံာ်ကံလံလၢအဝဲန့ၣ် သိးလဲထးကွၢ်ကၠိဝဲဖဲန့ၣ်နီၤ. စခန်းတဖျၢၣ်န့ၣ် စးထီၣ်လၢယလဲၤလီၤလၢ အိၣ်ဒံးလၢတချုးလၢယလဲၤလီၤဒဲကဝီၤပူၤနီၤ. ယလဲၤလီၤဒဲကဝီၤလၢ 2006 န့ၣ်နီၤ ပလဲၤတုၤလၢသိးလဲထးနီၤ နကွၢ်ကၠိဃီၤလၢကစၢၢ်ဒီခိၣ်န့ၣ်နီၤ အဝဲန့ၣ်ပယီၤသုး ဒၣ်ဝဲသူၣ်လီၤဝဲဒၣ်ဒဲဖဲန့ၣ်နီၤ. အဃိသတးန့ၣ် အဝဲသ့ၣ်အဒဲဖျၢၣ်န့ၣ် အိၣ်ဖးယံာ်လံနီၤ. ဒီးသုဒၣ်ဝဲနီၤ သုထံၣ်ဝဲဒၣ်တၢ်ကစီၣ်မ့ၢ်ဂ့ၤ သုထံၣ်ဝဲဒၣ်တၢ်ဂီၤသ့ၣ်တဖၣ်မ့ၢ်ဂ့ၤလံနီၤ. ဒ်လဲၣ်ဂ့ၤသ့ၣ် ပကဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်အံၤတဘျီနီၤ လၢ Karen Information Center KIC ဒၣ်ဝဲ page ဖဲန့ၣ်နီၤ အဝဲသ့ၣ်ပာ်ထီၣ်စ့ၢ်ကီးဝဲဒၣ်နီၤ တဲဒၣ်လၢ တနံၤညါအံၤန့ၣ်နီၤ တပ်မဟာ 5 နီၤ အဝဲန့ၣ်သုးက့ 8 ဒၣ်ဝဲ အဝဲသ့ၣ်ဒုးန့ၢ်ဝဲဒၣ်နီၤ ပယီၤသုးအစခန်းတဖျၢၣ်လၢအအိၣ်ဝဲဒၣ်လၢသိးလဲထးနီၤ သိးလဲထးကွၢ်ကၠိဃီၤဖဲန့ၣ်နီၤ လၢလါအ့ဖြ့ၣ် 27 သီ 2021 ဖဲန့ၣ်နီၤ အဝဲန့ၣ် KIC ဒီးပာ်ဖျါထီၣ်ဝဲဒၣ်နီၤ. ဒီးတဲဒၣ်လၢယိၤကီၢ်ဒီးကီၢ်ပယီၤကီၢ်ဆၢနီၤ သိးလဲထးတၢ်ကိးစ့ၢ်ကီးဒၣ်လၢ မဲၢ်စလဲၣ်နီၤ တၢ်လီၢ်ဖဲန့ၣ်န့ၣ်နီၤ တနံၤညါအံၤနီၤ 27 သီဒၣ်ဝဲန့ၣ်န့ၣ်နီၤ အဝဲန့ၣ် KNLA ဒၣ်ဝဲလၢအဝဲန့ၣ်မ့ၢ်ဝဲဒၣ်သုးက့ 8 နီၤ အဝဲမၤန့ၢ်ဝဲဒၣ်နီၤ အဝဲန့ၣ် ပယီၤသုးအစခန်းတဖျၢၣ်အံၤနီၤ လၢဂီၤခီ 6 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်နီၤ 6 နၣ်ရံၣ်ဘျဲၣ်ဘျဲၣ်ဖဲန့ၣ် အဝဲသ့ၣ်ထီၣ်ဒီးမၤန့ၢ်ဝဲဒၣ်နီၤ. ဒီးတဲဒၣ်အစးထီၣ်ဝဲဒၣ်န့ၣ်နီၤ စးထီၣ်ဒုးဝဲန့ၣ်နီၤ ထီၣ်ဝဲန့ၣ်လၢ 8 နၣ်ရံၣ်ဖဲန့ၣ်မ့ၢ်နီၤ. အဃိသတးန့ၣ်နီၤ ခးဘၣ်ဝဲဒၣ် 1 နၣ်ရံၣ်တီၢ်ပူၤနီၤ 6 နၣ်ရံၣ်ဖဲန့ၣ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်စခန်းတဖျၢၣ်န့ၣ် ဒီးတဲဝဲဒၣ်နီၤ ကျိသ့ၣ်မတၤသ့ၣ်သီၣ်ကံၤနၣ်နီၤ ဘျီဒ်န့ၣ်နီၤ အဝဲသ့ၣ်ဒွဲၣ်အူထီၣ်ဝဲဒၣ်စခန်းတဖျၢၣ်န့ၣ်နီၤ ဒွဲၣ်အူထီၣ်ဝဲဒၣ်စခန်းတဖျၢၣ်န့ၣ် ဒီးတဲဒၣ်လၢ အပာ်ထီၣ်ဝဲဒၣ်တၢ်ကစီၣ်ဝဲအံၤဆၢကတီၢ်န့ၣ် လၢဃိၣ်လိာ်နံၤထံဒၣ်ဝဲနီၤ ပယီၤသုးဖိနွံဂၤဒၣ်ဝဲန့ၣ်နီၤ အဝဲသ့ၣ်ဟးဃ့ၢ်ထီၣ်နီၤ ဃ့ၢ်စံၣ်မ့ၢ်နီၤ အဝဲသ့ၣ်ထံၣ်ဝဲဒၣ် ဒီးပာ်ဃုာ်စ့ၢ်ကီးဝဲဒၣ်ကျိနီၤ ဒီး အဝဲန့ၣ်ပှၤလၢအအိၣ်ဝဲဒၣ်လၢယိၤကီၢ်တပၤနီၤ လၢအထံၣ်ဝဲဒၣ်နီၤ ထံၣ်ဝဲဒၣ်တၢ်ကဲထီၣ်သးဝဲအံၤန့ၣ် အဝဲသ့ၣ်တဲပျးဝဲဒၣ် KCI နီၤ KCI တၢ်ကစီၣ်သန့ဒၣ်ဝဲနီၤ ဒ်န့ၣ်အသိး KCI တၢ်ကစီၣ်သန့ဒၣ်ဝဲန့ၣ်နီၤ ပက့ၤ share က့ၤစ့ၢ်ကီးဝဲဒၣ်လၢနီၤ အဝဲန့ၣ် Australia Burmese Community ဖဲန့ၣ်နီၤ ဒီးလၢအပူၤကွံာ်လါမၤရှး 27 သီဖဲန့ၣ်စ့ၢ်ကီးနီၤ အဝဲန့ၣ် KNLA လၢသုးက့ 8 နီၤ ဒုးန့ၢ်စ့ၢ်ကီးဒၣ်သ့ၣ်မုၢ်ထးနီၤ သ့ၣ်မုၢ်ထး အဝဲန့ၣ် ပယီၤသုးအဒဲမ့ၢ်နီၤ လၢသ့ၣ်မုၢ်ထးဖဲန့ၣ် အဃိသတးန့ၣ်နီၤ အဝဲန့ၣ်ဃိၣ်လိာ်ကျိန့ၣ်နီၤ မ့ၢ်ဝဲဒၣ် တၢ်လီၢ်လၢအရ့ဒိၣ်နီၤ အရ့ဒိၣ်ဝဲဒၣ်လၢနီၤ ပဝဲ ပှၤကညီဖိနီၤ ကအိၣ်ဝဲဒၣ်ဒီး ပတဲတၢ်လဲၣ် တၢ်ဆဲး နီၤ ပတဲတၢ်လဲၣ် တၢ်ဆဲးကျၢလိာ်သးဒ်န့ၣ်မ့ၢ်နီၤ လၢဘၣ်ဃးလၢတၢ်လဲၤထီၣ်က့ၤလီၤမ့ၢ်ဂ့ၤ ဒီးလၢတၢ်မၤစၢၤသ့ၣ်တဖၣ်မ့ၢ်ဂ့ၤ အဃိသတးန့ၣ် အရ့ဒိၣ်ဝဲဒၣ်ဒိၣ်မး ဒီးရ့ဒိၣ်ဝဲဒၣ်ဒိၣ်မးလၢနီၤ ပယီၤသုးအဒဲလၢအအိၣ်ဝဲဒၣ်လၢကယဲၢ်ဃိၣ်လိာ်နံၤထံနီၤ မ့ၢ်အိၣ်ဒ်န့ၣ် တၢ်ကဘၣ်မၤဘျ့ကွံာ်ဝဲဒၣ်ခဲလၢာ်ခဲဆ့မ့ၢ်နီၤ ဒီးဒ်သုနၢ်ဟူတ့ၢ်အသိးလီၤ အပူၤကွံာ်တစှၤနွံဘၣ်န့ၣ် အဝဲသ့ၣ်ခးဝဲဒၣ်နီၤ ချံသ့ၣ်မနုၤသ့ၣ်လၢအတီဝဲဒၣ်တၢ်အီၣ်တၢ်အီမ့ၢ်ဂ့ၤနီၤ လဲၤဆှၢတၢ်အီၣ်တၢ်အီမ့ၢ်ဂ့ၤလၢပှၤကမျၢၢ်အိၣ်နီၤ အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဒီး အဝဲန့ၣ်ပှၤဟးထီၣ်က့ၤလီၤဝဲဒၣ်တဘူၣ်လၢၤဘၣ် ခီဖျိလၢပယီၤသုးဒီးခးဝဲဒၣ်ချံနီၤ အဃိသတးန့ၣ် ခဲအံၤတၢ်မၤန့ၢ်ဝဲဒၣ်အဝဲသ့ၣ်အစခန်းနီၤ အသုးလီၢ်ဒီးတၢ်မၤဘျ့ကွံာ်အီၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဂ့ၤဖးဒိၣ်တခါနီၤ ဒီးယနၢ်ပၢၢ်လၢသုကွၢ်ဝဲဒၣ်နီၤ video ဝဲအံၤဝံၤလံ ဒ်လဲၣ်ဂ့ၤသ့ၣ်နီၤ ပကကွၢ်ကဒီးတဘျီဒ်သိးသိးမ့ၢ်နီၤ. အီၤ Okay နီၤ, အဃိသတးန့ၣ် ဒ်ပထံၣ်ဘၣ်အသိးလီၤနီၤ, အဝဲန့ၣ် ဒိခိၣ်သၣ်မၤတၢ်လံနီၤ, ဒိခိၣ်သၣ်မၤတၢ်လံ, ဒီးသုတၢ်မၤစၢၤလၢသုဟ့ၣ်လီၤသ့ၣ်တဖၣ်နီၤ, လၢအဝဲန့ၣ် ပကတဲဒ်လဲၣ် သုဟ့ၣ်မၤစၢၤလီၤသ့ၣ်တဖၣ်န့ၣ်နီၤ, အဝဲန့ၣ် ပကတဲဒ်လဲၣ် ပှၤမ့ၢ်တတဲပျၢ်သုလၢ Facebook လၢအဝဲန့ၣ် YouTube ပူၤဒ်နာ်က့ အဝဲန့ၣ်မ့ၢ်ဒၣ်တၢ်ဆၢမ့ၢ်နီၤ, အဲၣ်ဒိးစံးတၢ်န့ၣ်မ့ၢ်ဒၣ်တၢ်ဆၢနီၤ, အဃိသတးန့ၣ် မ့ၢ်ဝဲဒၣ်တၢ်သးခုနီၤ, ဒီးပယီၤသုးသ့ၣ်တဖၣ်အံၤန့ၣ်နီၤ, အဝဲသ့ၣ်တဖၣ်န့ၣ် တမ့ၢ်ထဲပဝဲပှၤကညီဧိၤဘၣ်နီၤ, ကလုာ်ဂၤခဲလၢာ်နီၤ, အဝဲသ့ၣ်ဆၢဂ့ၤဆၢဝါဝဲဒၣ် ဆၢဂ့ၤဆၢဝါဝဲဒၣ်ပယီၤသုးဝဲအံၤဒိၣ်မးလၢ ဒ်သိးအကသံတဝဲအါအါဂီၢ်ဂီၢ်နီၤ, ဒ်သိးအဝဲန့ၣ် အစခါဒၣ်ဝဲကလီၤဝဲဒၣ်အါအါဂီၢ်ဂီၢ်မ့ၢ်နီၤ, အဃိသတးန့ၣ် ပှၤကိးဂၤဒဲးဘါထုကဖၣ်လၢပှၤသ့ၣ်တဖၣ်အံၤကသံဝဲဒၣ်နီၤ, အဃိသတးန့ၣ် ခဲအံၤန့ၣ် လရာ်တြဲၤန့ၣ် အိးထီၣ်ဝဲဒၣ်သးလၢပှၤသ့ၣ်တဖၣ်အံၤအဂီၢ်မ့ၢ်နီၤ, လရာ်တြဲၤန့ၣ် အိးထီၣ်သးလၢပှၤသ့ၣ်တဖၣ်အံၤအဂီၢ်, အဃိသတးန့ၣ်မ့ၢ်ဒၣ် တၢ်သးခုဖးဒိၣ်တခါနီၤ, လၢစခါတဖျၢၣ်လၢအသူၣ်လီၤသးအိၣ်ပှဲၤနံၣ်လဲၣ်ဒ်တသ့ၣ်ညါဘၣ်နီၤ, ဘၣ်ဆၣ်ဒီးယဆိကမိၣ်ဒ်အဝဲန့ၣ် ခိၣ်နၢ်လၢအဝဲန့ၣ် အကဲဝဲဒၣ်သုးခိၣ်သုးနၢ်သ့ၣ်ဒုးသ့ၣ်ညါဝဲလီၤနီၤ, စခါတဖျၢၣ်န့ၣ် အိၣ်သူၣ်လီၤသးန့ၣ် အနံၣ်တစှၤဘၣ်နီၤ, ဒီးအိၣ်လၢတၢ်ဒီခိၣ်ဖဲန့ၣ်နီၤ, အဃိသတးန့ၣ်နီၤ အဝဲန့ၣ်မၤန့ၢ်ဝဲဒၣ်စခါဝဲအံၤန့ၣ်နီၤ, မ့ၢ်ဝဲဒၣ်တၢ်သးခုဖးဒိၣ်နီၤ, လၢခါဆူညါတၢ်လဲၤတၢ်က့ၤအဂီၢ်မ့ၢ်ဂ့ၤနီၤ, ဒီးတၢ်လိၣ်ဝဲဒၣ်လၢနီၤ ပတၢ်ဆဲးကျၢသုတတဲာ်တဂ့ၤအဂီၢ်မ့ၢ်နီၤ, ဃိလိနံၤထံဝဲန့ၣ်မ့ၢ်နီၤ, မ့ၢ်ဒၣ်တၢ်ရ့ဒိၣ်ဖးဒိၣ်တခါနီၤ, ပှၤကညီဖိအိၣ်ဝဲဒၣ်လၢဃိလိနံၤထံဒီဒူၣ်တကးဒံးဘၣ်နီၤ, ဃိလိနံၤထံန့ၣ်မ့ၢ်ဝဲဒၣ်အဝဲတဲ တၢ်ဆဲးကျၢအကျဲဖးဒိၣ်တဘိမ့ၢ်နီၤ, ဒီးခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ ပယၤဝဲသ့ၣ်နီၤ KNLA နီၤ Karen National Liberation Army နီၤ ကညီတၢ်ထူၣ်ဖျဲးသုးမုၢ်ဒိၣ် လၢသုးက့ယဲၢ်ဒၣ်ဝဲနီၤ ယၤဝဲသ့ၣ်ဒီးလီၤကွံာ်ဝဲလံနီၤ, ဒီးဒိးန့ၢ်ဘၣ်ဒ်သိး တၢ်စုကဝဲၤသ့ၣ်မတၤသ့ၣ်မ့ၢ်ဂ့ၤ ဒီးပှၤသံအိၣ်အါတအိၣ်မ့ၢ်ဂ့ၤ ဆိကမိၣ်ဆူညါန့ၣ် အဝဲသ့ၣ်က report ထီၣ်ဝဲဒၣ် detail မ့ၢ်နီၤ, ခဲအံၤန့ၣ် ပတဲတၢ်လၢတၢ်ကစီၣ်န့ၣ် ဟဲထီၣ်ဝဲဒၣ်ကိၢ်ကိၢ်လၢၤလၢၤမ့ၢ်နီၤ, ဒီး အဂၤတမံၤန့ၣ်နီၤ ပသ့ၣ်ညါလီၤညီနုၢ်န့ၣ်နီၤ ပယီၤသုးဝဲအံၤန့ၣ် မ့ၢ်ပှၤဘၣ်အၢလီၤနီၤ, အဝဲသ့ၣ်အစခါမ့ၢ်လီၤန့ၣ် အဝဲသ့ၣ်ကမၤက့ၤမတၤလဲၣ် ကမၤဝဲဒၣ်ပှၤကမျၢၢ်လီၤနီၤ, ဒ်သိးလၢပှၤလဲၤမၤန့ၢ်ဝဲဒၣ်သံမုၢ်ထးစခါဆၢကတီၢ်န့ၣ် အဝဲသ့ၣ်မၤဒ်လဲၣ် ပိာ်ထွဲထီၣ်ခံလၢအဝဲသ့ၣ် ဟဲခးဝဲဒၣ်နီၤ ဟဲခးလီၤတၢ်လၢကဘီယူၤမ့ၢ်ဧါနီၤ, အဃိသတးန့ၣ် အဝဲအံၤန့ၣ် ပကဘၣ် plan ဘၣ်စၢၤနီၤ, ကမျၢၢ်သ့ၣ်တဖၣ်န့ၣ်နီၤ ကဘၣ်အိၣ်ပလီၢ်သးအိၣ်ခူသူၣ်ဘၣ်စၢၤနီၤ, တၢ်လီၢ်တၢ်ကျဲသ့ၣ် တၢ်အီၣ်တၢ်အီသ့ၣ်မတၤသ့ၣ်န့ၣ်နီၤ မၤဘၣ်စၢၤအိၣ်ခူသူၣ်ဘၣ်စၢၤနီၤ, ဃုဘၣ်စၢၤသုတၢ်လီၢ်တၢ်ကျဲလၢအဘံၣ်အဘၢ ဘၣ်မနုၤဃိလဲၣ်နီၤ, တၢ်မၤနၢၤပိာ်ထွဲထီၣ်ခံလၢအဝဲသ့ၣ်တဖၣ်န့ၣ်နီၤ ကမၤကၣ်က့ၤဝဲဒၣ်တၢ်နီၤ, အဝဲန့ၣ် ပတမၢလီၤတအိၣ်ဘၣ်အဃိန့ၣ်နီၤ ပကဘၣ်အိၣ်ဒီးတၢ်ပလီၢ်ပဒီနီၤ. Good news နီၤ, တဲဒၣ်လၢ ယ look happy နီၤ, အဝဲန့ၣ် happy ဝဲနီၤ, တၢ်ကစီၣ်အမုာ်မ့ၢ်ဧါနီၤ, အဃိန့ၣ် တၢ်ကစီၣ်အမုာ်န့ၣ် ပကဘၣ် happy လီၤမ့ၢ်ဧါ. ပျံၤ ခဲကယဖးအီၤန့ၣ် တလဲၤလၢဘၣ်ဂံၢ်ဘၣ်ဂီၢ်လၢၤဘၣ်. Winner, winner, chicken dinner. မိၢ်ဆ့သူၣ်အခီၣ်ဒ့တနီၤရါလံနီၤ. မိၢ်ဆ့သူၣ်တဂၤန့ၣ် အဝဲန့ၣ် ပကတဲဒ်လဲၣ် အကဲသ့ၣ်စဖီ Okay နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အမုာ် ဒီးပကတဲဝဲဒၣ်တၢ်ကစီၣ်အဂၤနီၤ လၢအဘၣ်ထွဲဝဲဒၣ်နီၤ အိၣ်ဝဲဒၣ်အါမးစ့ၢ်ကီးနီၤ, ဒီးတၢ်ကစီၣ်အဂၤတမံၤန့ၣ်နီၤ လၢအံၤနီၤ အဝဲန့ၣ် ယတၢ်ကဲထီၣ်သးလၢကီၢ်ပယီၤပူၤမ့ၢ်နီၤ တၢ်ကစီၣ်သ့ၣ်တဖၣ်မ့ၢ်နီၤ ပကစးလဲၤဝဲဒၣ် တၢ်သ့ၣ်တဖၣ်န့ၣ် ပှၤသးခုကိးဂၤဒဲးနီၤ ပှၤ share န့ၢ်အကိးဂၤဒဲး တဘျီခီန့ၣ် ယဆိ မ့ၢ်ယမၤတၢ်ကစီၣ် ပှၤမၤတၢ်ကစီၣ်အံၤ တသ့ၣ်ညါလၢၤဘၣ် တၢ်ကစီၣ်မ့ၢ်ဟဲန့ၣ် ထဲ ယ Facebook န့ၣ် ပှၤ share န့ၢ်ပသ့အတၢ်ကစီၣ်ကိးဂၤဒဲးနီၤ နာ်က့ ယနၢ်ပၢၢ်လၢအဝဲသ့ၣ်သးခုမ့ၢ်နီၤ အဲၣ်ဒိးဒုးသ့ၣ်ညါယၤစ့ၢ်မ့ၢ်နီၤ အဃိသတးန့ၣ် ဟ့ၣ်ခီဟ့ၣ်နီၤတၢ်သးခုလီၤမ့ၢ် တၢ်ဂ့ၢ်ကီတအိၣ်ဘၣ် နာ်က့ သုတလိၣ်ဘၣ်ယိၣ်လၢတဒိးန့ၢ်ဘၣ်တၢ်ကစီၣ်ဘၣ်တဂ့ၤနီၤ သုတလိၣ်ဘၣ်ယိၣ်ဘၣ် အဲၣ်ဒိး share ဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Okay အဝဲအံၤနီၤ အဝဲအံၤန့ၣ် တဲဝဲဒၣ်လၢမဲၢ်ထံလာ်ဝ့ၢ်နီၤ မဲၢ်ထံလာ်ဝ့ၢ်ဖဲန့ၣ်နီၤ ပယီၤသုးဒီးကဒဲကဒဲဒၣ်ဝဲနီၤ အ့ၣ်လိာ်သးမ့ၢ်နီၤ တဲဝဲဒၣ်အ့ၣ်လိာ်သးဘျီဒ်န့ၣ် အခးလိာ်ဝဲဒၣ်သးလၢကျိနီၤ အဃိသတးန့ၣ် သုးခိၣ်တဂၤန့ၣ် ဘၣ်ဒိဘၣ်ထံးဒီးလဲၤတုၤဝဲဒၣ်လၢန့ၣ်ပၠံၤဒီးမ့ၢ်နီၤ ဒီးလဲၤတုၤ နေပြည်တော် တၢ်ဆါဟံၣ်မ့ၢ်နီၤ, နေပြည်တော် ဆေးရုံ ဒီးအသံကွံာ်ဝဲဒၣ်နီၤ, ကဲထီၣ်ဝဲဒၣ်လၢ မိတ္ထီလာဝ့ၢ်နီၤ, အမှတ် 2 နယ်မြေရဲစခန်း အမဲာ်ညါနီၤ, ဒီးတဲဒၣ်ပယီၤသုးနီၣ်ဂံၢ် 315 နီၤ, တပ်ရင်းမှူး မ့ၢ်နီၤ, တပ်ရင်းမှူး ဗိုလ်မှူး ဝဏ္ဏဌေး အသးနံၣ်နီၤ 45 နံၣ်, ဒီးသုးနီၣ်ဂံၢ် 99 မ့ၢ်နီၤ, အမှတ် 99 နီၤ, ခီၣ်ချ့သုးနီၤ, သုးဒ့လၢအမ့ၢ်ဝဲဒၣ်သုးကျိၤဧါနီၤ, ခြေမြန်တပ်ရင်း ဗိုလ်ကြီး ကောင်းမြတ်သွင် လၢအသးနံၣ် 29 နံၣ်ဒၣ်ဝဲနီၤ, လါအ့ဖြ့ၣ် 25 သီနံၤ ဟါလီၤခီ 10 နၣ်ရံၣ်န့ၣ် တဲဝဲဒၣ်လၢအဝဲသ့ၣ် မူၤသံမ့ၢ်နီၤ, မူၤသံအီၤန့ၣ် ကတိၤအါလိာ်သးတၢ်ဘျီန့ၣ် ခးလိာ်ဝဲဒၣ်သးလၢကျိမ့ၢ်နီၤ, ခးလိာ်သးလၢကျိအဃိသတးန့ၣ် အသးနံၣ် 29 နံၣ်တဂၤမ့ၢ်နီၤ, ဗိုလ်ကြီး ကောင်းမြတ်သွင် နီၤ, အဝဲဘၣ်ဒိဒီးလဲၤတုၤဝဲဒၣ် ပှၤလဲၤဆှၢလၢတၢ်ဆါဟံၣ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢ အသံလီၤမ့ၢ်နီၤ, ဒီးတဲဒၣ်လၢတၢ်ကဲထီၣ်န့ၣ်နီၤ အဝဲသ့ၣ်ကတိၤအါလိာ်သးတၢ်အဃိသတးန့ၣ် အ့ၣ်လိာ်သးနီၤ, ဒီးပှၤအိၣ်လၢအကပၤသ့ၣ်တဖၣ်နာ်က့ တတြီဘၣ်မ့ၢ်နီၤ, တတြီအဝဲသ့ၣ်ဘၣ်နီၤ, ဒီးအသုးခိၣ်တဂၤန့ၣ် ကျိဘၣ်မ့ၢ်နီၤ, ကျိဘၣ် မ့မ့ၢ်ဝဲဒၣ်လၢအဝဲတဂၤန့ၣ်နီၤ, လၢအသးနံၣ် 45 နံၣ်တဂၤန့ၣ်မ့ၢ်နီၤ, အဝဲန့ၣ်ဟီဒ်န့ၣ် ပှၤထၢနုာ်ပာ်စၢၤလၢဃိာ်ပူၤ, ဒီးတဲဒၣ်တၢ်ကဲထီၣ်ဒ်န့ၣ်နီၤ, ခီဖျိလၢအဝဲန့ၣ်ခံကပၤမ့ၢ်နီၤ, ပတဲတၢ်လၢအသုးခိၣ်တပၤဒီးအပျဲၢ်တပၤဒီးလၢအဝဲတပၤန့ၣ်နီၤ, အဝဲသ့ၣ် ဘူးကခးလိာ်သးကဒဲကဒဲကဒီးနီၤ, ပတဲတၢ်လၢပှံၢ်ထီၣ်ဒီး ဘူးကခးလိာ်သးကဒဲကဒဲအဃိသတးန့ၣ်နီၤ, တဲဒၣ်လၢ ပှၤတဲအဝဲသ့ၣ်လၢ အိ အမူၤသံဒီးအခါကမၣ်လိာ်သးလီၤမ့ၢ်နီၤ, ပှၤတဲအီၤဒ်န့ၣ်လီၤ, မ့တမ့ၢ်ဧါန့ၣ် အဝဲသ့ၣ်ကခးသံလိာ်သးကဒဲကဒဲအဃိသတးန့ၣ် မ့ၢ်စ့ၢ်ကီးတၢ်ကစီၣ်လၢအမုာ်နီၤ, good news ဘၣ်မနုၤဃိလဲၣ်နီၤ, ပထံၣ်ဘၣ်ဝဲဒၣ်လၢ အဝဲသ့ၣ် ဒၣ်ဝဲကဒဲကဒဲတဃူတဖိးဘၣ် အ့ၣ်လိာ်ဝါလိာ်သးနီၤ, သံနီၤ, ဒီးသုးခိၣ်လၢအသံတဂၤန့ၣ်နီၤ, အိၣ်တ့ၢ်ဝဲဒၣ်အဖိဒီးအဖိဒီးအမါအိၣ်တ့ၢ်မ့ၢ်နီၤ, အဃိသတးန့ၣ် ပှၤကွဲးဒၣ်ပာ်ဖျါထီၣ်ဝဲဒၣ် တၢ်လၢအဝဲန့ၣ် တၢ်မၤကၣ်န့ၣ်မ့ၢ်နီၤ, တလိၣ်နခိးတုၤဝဲဒၣ်လၢနသံမးနီၤ, တၢ်လၢလရာ်န့ၣ် တလိၣ်လၢနအိၣ်ခိးတုၤလၢနသံဘၣ်နီၤ, နမၤ ဒဲဘူးဒဲဘါပှၤကမျၢၢ်မၤသံမၤဝီတၢ်နီၤ, သုးခိၣ်တဂၤလၢအသံတဂၤန့ၣ် တဲဒၣ် အဟးမၤသံဝဲဒၣ်ပှၤကမျၢၢ်သ့ၣ်က့နီၤ, ပှၤမၤဒၣ် protest န့ၣ် အဝဲနုာ်လီၤခးပာ်က့နီၤ, မၤဒၢၣ်ပှၤက့ တီၢ်ပှၤလၢကျိသ့ၣ် ဖီၣ်ပှၤသ့ၣ်နီၤ, ဟုၣ်တၢ်ဘျၣ်တၢ်ကန့ၣ်သ့ၣ် မၤခဲလၢာ်လီၤ. အဃိသတးန့ၣ် အဝဲသံန့ၣ်နီၤ, ပှၤကမျၢၢ်သ့ၣ်တဖၣ်လၢတၢ်သူၣ်ခုသးခုအပူၤန့ၣ်နီၤ, အဝဲသ့ၣ်တဲဒၣ်နီၤ, အဝဲန့ၣ် မ်အကတုၤဝဲဒၣ်လၢလရာ်ဒၣ်ဝဲန့ၣ်တက့ၢ်နီၤ, အဝဲန့ၣ် ဒီးပကလဲၤဝဲဒၣ်ဆူညါတခါနီၤ, ဆူညါတခါန့ၣ်နီၤ, အဝဲန့ၣ်ဘၣ်ဃးဝဲဒၣ်လၢသီၣ်လဲထၣ်တၢ်ဒုးအဂ့ၢ်လီၤမ့ၢ်နီၤ, အဝဲန့ၣ် ပယီၤတၢ်ကစီၣ်သန့အဂၤသ့ၣ်တဖၣ်စ့ၢ်ကီး အဝဲသ့ၣ်က့ၤပာ်ဖျါထီၣ်ဝဲဒၣ်, တမ့ၢ်ဘၣ် တၢ်ခါအံၤတမ့ၢ်သီၣ်လဲထၣ်ဘၣ်, တၢ်ခါအံၤန့ၣ် ကဲဝဲဒၣ်လၢ သံတောင်တပၤနီၤ, အဝဲအံၤန့ၣ် ကဲဝဲဒၣ်လၢအဝဲန့ၣ် သံတောင်တပၤန့ၣ် ယဆိကမိၣ်တၢ်ဂီၤဝဲအံၤန့ၣ် တမ့ၢ်ဝဲဒၣ်လၢအဘၣ်ဃးဘၣ်နာ်က့ ပှၤတီထီၣ်တၢ်န့ၣ် တီထီၣ်ကွံာ်ဝဲဒၣ်လၢတၢ်ဂီၤနီၤ, ဒီး KNU နီၤ KNLA ဒၣ်ဝဲမၤနၢၤတၢ်လၢသီၣ်လဲထၣ်တပၤ ဘၣ်ဆၣ်နီၤ လၢသုးက့ယဲၢ်တပၤ ဘၣ်ဆၣ်ဒီးလၢသုးက့ခံတပၤန့ၣ်နီၤ, သုးက့ခံတပၤန့ၣ် တၢ်ဘၣ်ယိၣ်အိၣ်နီၤ, တဲဒၣ်ပယီၤသုးဒၣ်ဝဲလဲၤထီၣ်ဒုးဝဲဒၣ်နီၤ သုးက့ခံနီၤ တပ်မဟာ 2 နီၤ အဝဲန့ၣ်တၢ်လီၢ် သုးက့ခံတၢ်လီၢ်လၢသံတောင် အဝဲန့ၣ်ကလံၤစိးတက့ၢ်န့ၣ်နီၤ တဲဒၣ်တၢ်ဒုးဆူၣ်ဝဲဒၣ်ဖဲန့ၣ်နီၤ လၢသံတောင်တပၤန့ၣ် တၢ်ဒုးဆူၣ်မးနီၤ, ဒီး ပယီၤသုးနီၤ ပယီၤခီၣ်ချ့သုးဒၣ်ဝဲနီၤ အဝဲသ့ၣ်လဲၤထီၣ်ဝဲဒၣ်န့ၣ်နီၤ လဲၤထီၣ်ဝဲဒၣ်အသုးကျိၤန့ၣ် ယဲၢ်ဘိညါနီၤ, ယဲၢ်ဘိညါ တဲဝဲဒၣ် ဒီးအဝဲသ့ၣ်ခးဝဲဒၣ်ဒီး ကျိဖးဒိၣ်အကလုာ်ကလုာ်နီၤ, ပာ်ဃုာ်ဝဲဒၣ် စိန်ပြောင်းကြီး မ့ၢ်နီၤ, ကျိဖးဒိၣ်အကလုာ်ကလုာ်နီၤ, တဲဒၣ်လီၤဂာ်ဝဲဒၣ်လၢအဝဲသ့ၣ်နီၤ, အဝဲသ့ၣ်ကမၤပျီကွံာ်ဝဲဒၣ် ကမၤဘျ့ကွံာ်ဝဲဒၣ်သုးက့ခံနီၤ, ဒီးတဲဒၣ်လီၤဂာ်လၢအဝဲသ့ၣ်ကခးစ့ၢ်ကီးတၢ်လၢနီၤ ကလံၤနီၤ လၢကဘီယူၤစ့ၢ်ကီးနီၤ, တဲဒၣ်နမ့ၢ်ကွၢ်ဝဲဒၣ်လၢ KNU တၢ်ပၢအကျါန့ၣ်နီၤ, သုးက့ခံနီၤ တပ်မဟာ 2 န့ၣ် KNU အဝဲန့ၣ် တၢ်ပၢအကျါန့ၣ် အဝဲသ့ၣ်အသုးဂံၢ်ဘါစၢ်ကတၢၢ်နီၤ, အဃိသတးန့ၣ် ကဲဝဲဒၣ် တၢ်လီၤဘၣ်ယိၣ်မ့ၢ်နီၤ, တၢ်ဘၣ်ယိၣ်အိၣ်နီၤ, ဒီးအဝဲန့ၣ် ပှၤအါဂၤနီၤ အဝဲသ့ၣ်တဖၣ်ဃ့ဘါထုကဖၣ်ဒၣ်လၢ KNU နီၤ တပ်မဟာ 2 နီၤ သုးက့ခံဒၣ်ဝဲနီၤ ကပူၤဖျဲးဒီးတၢ်အၢတၢ်သီနီၤ. အဃိသတးန့ၣ် ပသးခုဝဲဒၣ်လၢနီၤ KNLA ဒၣ်ဝဲမၤန့ၢ်ဝဲဒၣ် သီၣ်လဲထးနီၤ အဝဲန့ၣ် ပယီၤသုးစခါလၢအအိၣ်ဝဲဒၣ်လၢသီၣ်လဲထးကွၢ်ကၠိဂီၢ် ဘၣ်ဆၣ်ဒီးလၢသုးက့ခံတဖၣ်န့ၣ် တၢ်ဒုးဆူၣ်နီၤ, အဃိသတးန့ၣ် သုးက့ခံတဖၣ်န့ၣ် အိၣ်လၢတၢ်မဲာ်ညါနီၤ. နမ့ၢ်ဒိကနၣ်ဝဲဒၣ်တၢ်ကစီၣ်န့ၣ် အါတက့ၢ် ပဒိးန့ၢ်ဘၣ်ဝဲဒၣ်တၢ်ကစီၣ်သ့ၣ်တဖၣ် ပှၤ focus လၢသုးက့ယဲၢ်နီၤ, သုးက့သၢသ့ၣ်ဧါနီၤ, ဖဲန့ၣ်တဖၣ်နီၤ. မ့မ့ၢ်လၢသုးက့ခံန့ၣ်နီၤ ပတထံၣ်ဝဲဒၣ်တၢ်ကစီၣ်သ့ၣ်မတၤသ့ၣ်အါဘၣ်နီၤ, ဒီးတၢ်မၤစၢၤသ့ၣ်မတၤသ့ၣ်န့ၣ်နီၤ ယဆိကမိၣ်ဒ်လၢအဝဲန့ၣ် ခိၣ်နၢ်နီၤ ပတဲတၢ်လဲၣ် လၢလီၢ်ခၢၣ်သးဒ်အဝဲသ့ၣ်ကမၤစၢၤလီၤ. ဘၣ်ဆၣ်ဒီးနီၤ ပမ့ၢ်ကွၢ်ဝဲဒၣ်လၢပထၢဝဲဒၣ်တၢ်မၤစၢၤသ့ၣ်မတၤသ့ၣ်န့ၣ်နီၤ အါတက့ၢ်ပှၤဟ့ၣ်လီၤ direct direct သ့ၣ်န့ၣ်နီၤ အလဲၤအါလၢသုးက့ယဲၢ်တဖၣ်လီၤနီၤ. အဃိသတးန့ၣ် မ်သုကသ့ၣ်နီၣ်ထီၣ်စ့ၢ်ကီးဝဲဒၣ် သုးက့ခံတဖၣ်န့ၣ်နီၤ ပှၤကမျၢၢ်အိၣ်ဝဲဒၣ်အါမးလၢသးဒီတဖၣ်န့ၣ်လၢအဝဲန့ၣ် သုမ့ၢ်နီၣ်ဘၣ်ဒ်န့ၣ် ယဟဲလီၤဝဲဒၣ်လၢဒဲကဝီၤလၢ 2006 န့ၣ်နီၤ အမ့ၢ်စ့ၢ်ကီးဝဲဒၣ်ပယီၤဒၣ်ဝဲနီၤ လဲၤထီၣ်တပျုာ်ဝဲဒၣ်သုးက့ခံလီၤနီၤ. ပဟဲလီၤတၢ်နံၤန့ၣ် ပှၤသုးက့ခံဟဲလီၤဝဲဒၣ်ဒီဒူၣ် ဒီးယၤန့ၣ် ယဟဲဝဲဒၣ်လၢမူခံတဖၣ်လီၤ ဘၣ်ဆၣ်ဒီးလဲၤပာ်ဃုာ်ဝဲဒၣ်မ့ၢ်နီၤ. ပှၤသုးက့ခံဟဲလီၤဝဲဒၣ်ဒီဒူၣ်ဒီး ပှၤအဝဲန့ၣ်လၢမဲၢ်ရမိၣ်နီၤ ဒဲကဝီၤန့ၣ် ပှၤဒုးအိၣ်ထီၣ်ဝဲဒၣ်သ့ၣ်ဖိလါကဝီၤဒ့နီၤ လၢပှၤလၢဟဲလၢသးဒီတဖၣ်သ့ၣ်နီၤ သုးက့ခံတဖၣ်န့ၣ် ဒ်န့ၣ်အသိး အံတူၢ်ထးဒဲကဝီၤအိၣ်ထီၣ်စ့ၢ်ကီး မ့ၢ်စ့ၢ်ကီးဝဲဒၣ်လၢပယီၤသုးနီၤ ထီၣ်ဒုးဝဲဒၣ်သုးက့ခံအဃိလီၤနီၤ. အဃိသတးန့ၣ် သုးက့ခံတဘ့ၣ်န့ၣ် အဝဲနီၣ်ဂံၢ် တၢ်စုကဝဲၤမ့ၢ်ဂ့ၤနီၤ ပသုးဖိသံၣ်ဖိမ့ၢ်ဂ့ၤနီၤ တဲဒၣ်နီၣ်ဂံၢ်စှၤဒိၣ်န့ၢ်ဒံးသုးက့အဂၤနီၤ. အဃိသတးန့ၣ် ပမ့ၢ်ထံၣ်ဝဲဒၣ် ပမ့ၢ်နၢ်ဟူဝဲဒၣ်လၢ တၢ်မၤစၢၤနီၤ အိၣ်ထီၣ်ဝဲဒၣ်လၢပှၤကဟ့ၣ်လီၤလၢသုးက့ခံတဖၣ်မ့ၢ်ဂ့ၤန့ၣ်နီၤ ယမ့ၢ်နၢ်ဟူဒီးပှၤမ့ၢ်ဃ့ထီၣ်န့ၣ် ယကဘိးဘၣ်သ့ၣ်ညါဒီးသုဝဲလၢနီၤ မ့ၢ်သူၣ်အိၣ်သးအိၣ်ဒီးမၤန့ၢ်သ့ၣ်တဖၣ်န့ၣ် ကမၤစၢၤစ့ၢ်ကီးနီၤ. ဘၣ်မနုၤဃိလဲၣ် သုးက့ခဲလၢာ်လီၤနီၤ ပမ့ၢ် focus တဘ့ၣ်ဒီး ပမ့ၢ်တမၤစၢၤအဂၤဘၣ်န့ၣ် အဝဲသ့ၣ်မ့ၢ်လီၤန့ၣ် ပဟီၣ်ခိၣ်အိၣ်န့ၣ် ကအံၣ်လီၤလီၤမ့ၢ်နီၤ. နမ့ၢ်ကွၢ်ဝဲဒၣ်လၢကီၢ်ပယီၤန့ၣ် နကွၢ်စၢ်ဝဲလၢအဝဲန့ၣ် ကညီကီၢ်စဲၣ်န့ၣ် ဝဲဒၣ်တပျ့ဖိနီၤ တၢ်ဂီၤဂီၤတပျ့ဖိဝဲန့ၣ်လီၤ. အဃိသတးန့ၣ် ပတဲဒိဝဲဒၣ်လၢနီၤ ပဟီၣ်ခိၣ်တက့မးန့ၣ် သုတပာ်ဃုာ်ကွံာ်တဂ့ၤနီၤ ဒီးအဒိၣ်အါန့ၣ် ပှၤကမျၢၢ်သ့ၣ်တဖၣ်နီၤ ပှၤကမျၢၢ်သ့ၣ်တဖၣ် ဃ့ၢ်မှံဟးဖျိးသ့ၣ်တဖၣ်နီၤ ပကဘၣ်မၤစၢၤလိာ်သးနီၤ. အဝဲန့ၣ်မ့ၢ်ဝဲဒၣ် အဝဲန့ၣ်တၢ်ဒုးသ့ၣ်ညါတၢ်ကစီၣ်ဘၣ်ဃးလၢပယီၤနီၤ ထီၣ်ဒုးစ့ၢ်ကီးဝဲဒၣ်သုးက့ခံနီၤ အဝဲန့ၣ်ထီၣ်ဒုးဝဲဒၣ်သပှၢ်လီၤ လဲၤထီၣ်သုးကျိၤယဲၢ်ကျိၤညါမ့ၢ်နီၤ. ဒီးတၢ်ကစီၣ်မ့ၢ်ဟဲထီၣ်အါထီၣ်ဒ်န့ၣ်နီၤ ပကပာ်ဖျါထီၣ်န့ၢ်သုနီၤ. က့ၤဒီးကလဲၤဝဲဒၣ်ဆူညါတခါန့ၣ် ဆူညါတခါန့ၣ် ကဲဝဲဒၣ် ပယီၤသုးဒၣ်ဝဲတဲဒၣ်ကလဲၤနုာ်လၢ KNU အအိၣ်မ့ၢ်နီၤ. အဝဲန့ၣ် ဒီးပှၤပာ်ထီၣ်တၢ်ကစီၣ်တဲဒၣ်မ့ၢ်နီၤ တပ်ရင်းမှူးနီၤ အဝဲန့ၣ် တပ်ရင်းမှူးတည်းခိုသွားတဲ့ ဘီးလင်းနီၤ လၢဘီးလင်း ဘီးလင်း ခလရ 8 မ့ၢ်နီၤ. ဘီးလင်းန့ၣ် အိၣ်ဝဲဒၣ်လၢမွန်ပြည်နယ်နီၤ တလၢၤကီၢ်စဲၣ်ပူၤ ဒီးနမ့ၢ်ကွၢ်န့ၣ် အဝဲန့ၣ် တလၢၤကီၢ်စဲၣ်ပူၤ ဒီးတလၢၤကီၢ်ဒီးအဝဲန့ၣ် ပှၤကညီကီၢ်န့ၣ် အဝဲ ပတဲတၢ်လဲၣ် ဘူးလိာ်သးလီၤမ့ၢ်နီၤ. ဒီး မွန်ပြည်နယ် ကျိုက်ထိုမြို့နီၤ တပ်မ 44 မ့ၢ်နီၤ သုးကျိဖးဒိၣ် 44 လက်အောက်ခံနီၤ ခလရ 8 နီၤ အဝဲန့ၣ် အဖီလာ်န့ၣ် ခလရ 8 ဒီး တပ်ရင်းမှူး လၢအမ့ၢ်ဒၣ် ဗိုလ်မှူးခင်မောင်ကြည်နီၤ ဗိုလ်မှူးခင်မောင်ကြည် ဒီးအဝဲန့ၣ် တပ်ကြပ်ကြီးနီၤ တပ်ကြပ်ကြီးတဂၤနီၤ တပ်ကြပ်တဂၤဒီး အဝဲန့ၣ်အပျဲၢ်ဃုဂၤန့ၣ်နီၤ တဲဒၣ် အလဲၤဝဲဒၣ်လၢဖၣ်ပူၣ်တပၤနီၤ ဒီးတဲဒၣ်လၢအကလဲၤနုာ်လီၤဝဲဒၣ်လၢ KNU အအိၣ်နီၤ. ဒီး ဗိုလ်မှူးခင်မောင်ကြည်န့ၣ် စးထီၣ်ဝဲဒၣ်လၢ 2010 နံၣ်န့ၣ်နီၤ အဝဲမူဒါလီၤဘၣ်ဝဲဒၣ်လၢ ရဲမွန်တပ်ရင်းနီၤ ရဲမွန်တပ်ရင်း အဝဲကဲဒၣ် တပ်ရင်းမှူးနီၤ. ဒီးဖဲန့ၣ်အခါန့ၣ်နီၤ ခီဖျိလၢအဝဲအသုးကျိၤပူၤဒၣ်ဝဲန့ၣ်နီၤ တၢ်ပူထီၣ်လီထီၣ်ကဲထီၣ်အဃိန့ၣ်နီၤ အဝဲန့ၣ် အဝဲအ တပ်ရင်းမှူး အဂၤခံဂၤန့ၣ် ဘၣ်တၢ်ဖီၣ်န့ၢ်အီၤဝံၤအလီၢ်ခံန့ၣ်နီၤ အဝဲအိၣ်တ့ၢ်ဒၣ်ထဲတဂၤ ဒီးတၢ်ထုးထီၣ် တၢ်က့ၤပာ်လီၤက့ၤအီၤလၢ ဗိုလ်ကြီးအဆင့်နီၤ မ့ၢ်ဝံၤန့ၣ် အဝဲန့ၣ် တၢ်က့ၤဆှၢက့ၤဝဲဒၣ်အီၤလၢ နေပြည်တော် တပၤနီၤ အဝဲက့ၤမၤဒၣ်တၢ်လၢ နေပြည်တော် တပၤန့ၣ် တုၤဝဲဒၣ်လၢ 2019 နီၤ အနံၣ် 10 အတီၢ်ပူၤနီၤ ဖဲန့ၣ်န့ၣ်နီၤ တုၤလၢ 2020 န့ၣ် အဝဲအလီၢ်လၤထီၣ်ဝဲဒၣ်လၢ ဗိုလ်မှူးနီၤ ဗိုလ်မှူး က့ၤထီၣ်ကဒါက့ၤလၢ ဗိုလ်မှူး ဘျီဒ်န့ၣ် လၢခံန့ၣ် အကဲထီၣ်ဒၣ် ခလရ 8 နီၤ တပ်ရင်းမှူးနီၤ ဒီးတၢ်ပျၢ်လီၤဝဲဒၣ်အီၤဒီးလၢအဝဲန့ၣ် တၢ်ပျၢ်လီၤလၢ အဝဲန့ၣ် မၤသံမၤဝီဝဲဒၣ် ကမၤသံမၤဝီဝဲဒၣ်ပှၤ protest မ့ၢ်ဂ့ၤ ဒီးတၢ်ပျၢ်လီၤလၢကဒုးတၢ်မ့ၢ်ဂ့ၤနီၤ. အဃိသတးန့ၣ် အဝဲတဝဲနီၤ အပူၤကွံာ်တနံၤန့ၣ် ဟးထီၣ်ကွံာ်ဝဲဒၣ်နီၤ ဟးထီၣ်ကွံာ်ဝဲဒၣ်လၢ မွန်ပြည်နယ် ဘီးလင်းမြို့ ဒီးလဲၤနုာ်လီၤဝဲဒၣ်လၢ အဝဲန့ၣ် ဖၣ်ပူၣ်နီၤ လဲၤဝဲဒၣ်လၢဖၣ်ပူၣ်တပၤနီၤ ဖၣ်ပူၣ်တပၤ ဒီးပှၤကိးဂၤန့ၣ်နာ်ဝဲဒၣ်လၢအကလဲၤပာ်လီၤဝဲဒၣ်တၢ်စုကဝဲၤလၢ KNU အအိၣ်နီၤ. အဃိသတးန့ၣ် မ့ၢ်စ့ၢ်ကီးတၢ်ကစီၣ်အဂ့ၤတမံၤ ဘၣ်မနုၤဃိလဲၣ်နီၤ ပအဲၣ်ဒိးဝဲဒၣ်လၢပှၤသ့ၣ်တဖၣ်အံၤလီၤမုၢ်လီၤဖးနီၤ, ပအဲၣ်ဒိးဝဲဒၣ်လၢပှၤသ့ၣ်တဖၣ်အံၤလီၤမုၢ်လီၤဖးလၢအသုးပူၤကလီၤပှီၢ်ကွံာ်ဝဲနီၤ, ဒီးအရ့ဒိၣ်ဝဲဒၣ်ဒိၣ်မး အဝဲသ့ၣ်လၢ အပှၤသုးဖိသ့ၣ်တဖၣ်န့ၣ် အသးလၢကဒုးတၢ်နီၤ, မ့ၢ်တအိၣ်လၢၤဘၣ်န့ၣ် မ့ၢ်တၢ်ဂ့ၢ်ဖးဒိၣ်တခါ ဒီးအဝဲသ့ၣ်မ့ၢ်တထံၣ်လၢၤဝဲဒၣ်လၢ သုးဝဲအံၤမ့ၢ်သုးအဂ့ၤဘၣ်န့ၣ် မ့ၢ်တၢ်ဂ့ၤတခါနီၤ, ဘၣ်မနုၤဃိလဲၣ် အဝဲသ့ၣ်အသးတဟီၣ်လီၤတၢ် ကလီၤပြံပြါနီၤ, ကဟးထီၣ်လၢအံၤလၢန့ၣ် ဘျီဒ်န့ၣ် ပယီၤသုးဒၣ်ဝဲနီၤ, အဝဲသ့ၣ်အဂံၢ်ကစၢ်လီၤနီၤ, ကလီၤစၢ်စ့ၢ်ကီးနီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဂ့ၤတခါလၢနီၤ, ပယီၤသုးတဖၣ်န့ၣ် အတဃူတဖိးဘၣ်, ဒီးအဝဲန့ၣ် အဝဲသ့ၣ်တထံၣ်ဝဲဒၣ်နီၤ, ပယီၤသုးလၢအမၤတၢ်ဂ့ၤလၢၤဘၣ်, ဒီးအမ့ၢ်စ့ၢ်ကီးအတမၤတၢ်ဂ့ၤဘၣ်အဃိသတးန့ၣ် အဝဲသ့ၣ်ဟးထီၣ်ကွံာ်ဝဲဒၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါမ့ၢ်နီၤ. Okay နီၤ, တၢ်ကစီၣ်အဂၤအိၣ်ဒံး ဘၣ်ဆၣ်ဒီးပမ့ၢ်တဲဖးထီန့ၣ်နီၤ, ပှၤဒိကနၣ်ဝဲဒၣ်အဝဲန့ၣ် ဖီၣ်ဝဲဒၣ်အခိၣ်ခံတဝးလၢၤဘၣ်အဃိန့ၣ်နီၤ, ပကလဲၤဝဲဒၣ်ဆူညါတကတီၢ်နီၤ, ဒီးပကကွၢ်ဝဲဒၣ် comment တခါနီၤ, တစဲးမ့ၢ်နီၤ, ယသးခုညါနီၤ, ပယီၤသုးတီၤနၤလၢသီၣ်လဲထး ကွၢ်တီၤနၤ ကွၢ်ဃီမဲရၤထးန့ၣ် ဃၣ်ကွံာ်လံနီၤ, မ့ၢ်သ့မၤသ့အီၤခဲလၢာ်နီၤ, ပယီၤသုးတၢ်ပျုၤမ့ၢ်အီၤလဲၣ်တၢ်ပျုၤ ပှၤသ့ၣ်တဖၣ်အံၤန့ၣ်နီၤ, အဝဲန့ၣ် ပဆၢသံအီၤန့ၣ် တကမၣ်ဘၣ်နီၤ, ဘၣ်မနုၤဃိလဲၣ်, ပမ့ၢ်တဆၢသံအီၤန့ၣ် အဝဲကဟးမၤသံပှၤဃါဃၢၤလီၤမ့ၢ်ဧါနီၤ, ပဟးမၤသံပှၤဖိဒံဖိသၣ်ပှၤသးပှၢ်နီၤ, ဒီး Okay နီၤ, တၢ်ဘျုးဒိၣ်မးနီၤ, KNU need to be careful with those brother came to ကီၢ်သူလ့ၤနီၤ, အဝဲ ယနၢ်ပၢၢ်ဒုး ခိၣ်နၢ်ဒုး အဝဲသ့ၣ်ဒုး အဝဲတမ့ၢ်ဒၣ်ခဲအံၤဘၣ်မ့ၢ်နီၤ, လၢပျၢၤလံၤလံၤ ပယီၤသုးက့ၤပာ်လီၤတၢ်စုကဝဲၤဒ်န့ၣ်သ့ၣ်အိၣ်လီၤအဃိသတးန့ၣ် အဝဲသ့ၣ်ကဘၣ်ဟံးဂ့ၢ်ဝီ ကဘၣ်ဖီၣ်ဝဲဒၣ်ဒ်လဲၣ်န့ၣ် ကသ့ၣ်ညါဝဲလီၤမ့ၢ်နီၤ. ဒီးမတၤက translate ယၤလဲၣ်. สวัสดีค่ะ မၤတထီၣ်လၢၤဘၣ်နီၤ ယၤအံၤန့ၣ် ဘၣ်က့ၤလီၤမၤလိယိၤကျိာ်ဟါ. Okay ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ, တၢ်ကစီၣ်လၢအရ့ဒိၣ်သ့ၣ်တဖၣ်အိၣ်တ့ၢ်ဒံးအဃိန့ၣ်နီၤ, တဘၣ်အဝဲန့ၣ်စံၣ်ဖျိးတဂ့ၤ, အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါ, သုမ့ၢ်တ subscribe ဘၣ်ဒံး Daily Karen News YouTube channel ဘၣ်န့ၣ် go ahead ဒီး subscribe လၢ channel ဖီလာ်, ယ thumbs up ဒီးကွဲးလီၤ comment န့ၣ်တက့ၢ်. ပကထံၣ်လိာ်သးလၢဆူမဲာ်ညါခံမံၤန့ၣ်လီၤ.